ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအီကူး 11 သီနီၤ 2023 နံၣ်န့ၣ် ထံၣ်လိာ်သးယိၤဝဲကညီတၢ်ကစီၣ်န့ၣ်လီၤနီၤ. တနံၤညါအံၤကတဲဘၣ်တၢ်ကစီၣ်လၢကခ့ၣ်ကီၢ်စဲၣ်နီၤ. ကခ့ၣ်ကီၢ်စဲၣ်န့ၣ်ဒီး ဖဲတနံၤညါဂီၤခီန့ၣ် တၢ်သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤတဖျၢၣ်နီၤ. ဒီးတၢ်ကစီၣ်ဝဲတဘိန့ၣ် မ့ၢ်ဝဲဒၣ်လၢကရံၣ်နံၤကီၢ်စဲၣ်နီၤ. တၢ်ဒုးကဲထီၣ်ဝဲဒၣ်ဖဲလါအီကူး 9 သီ တၢ်န့ၢ်ဝဲဒၣ်ဒုၣ်ဒါသုးမီၤစိရိၤအကျိအကျီ 10 တၢ်ကစီၣ်ပာ်ဖျါတခါနီၤ တၢ်ဒုးကစီၣ်လၢလဲန့ၣ်လီၤနီၤ. ဒီးကခ့ၣ်ကီၢ်စဲၣ်ဖဲမိၢ်ည့ကီၢ်ရ့ၣ်ပူၤနီၤ ဖဲဖးကၤကီၢ်ဆၣ်နီၤ ဖဲအဝဲဒၣ်စဲးစ့သဝီဂီၤထံးန့ၣ် တၢ်ထီၣ်သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤတဖျၢၣ်ဒီးနီၤ မ့ၢ်ဝဲဒၣ်လၢ KIA နီၤ ကခ့ၣ်သုးမုၢ်ဒိၣ်သ့ၣ်တဖၣ် တၢ်ကစီၣ်ပာ်ဖျါနီၤ. ဒီးန့ၢ်ဘၣ်ဝဲဒၣ်ဒီးတၢ်စုကဝဲၤအါဂီၢ်နီၤ. ကခ့ၣ်ကီၢ်စဲၣ်ဖဲမိၢ်ည့ကီၢ်ရ့ၣ်နီၤ ဖးကၤကီၢ်ဆၣ် ဖဲ ဟီပၢ်သဝီကရူၢ် စဲးစ့သဝီအဂီၤထံးန့ၣ် ဖဲတဂီၤညါအံၤန့ၣ် တၢ်လဲၤထီၣ်သ့န့ၢ်ဘၣ်ဒုၣ်ဒါသုးမီၤစိရိၤအသုးကလၢၤတဖျၢၣ်နီၤ. ဖဲတဂီၤညါလါအီကူး 11 သီနီၤ ဖဲဂီၤခီ 5 နၣ်ရံၣ်အဆၢကတီၢ်န့ၣ် တၢ်ထီၣ်သ့န့ၢ်ဝဲဒၣ်မ့ၢ်ဝဲဒၣ်လၢ ပဝဲဒၣ် KIA နီၤ ကခ့ၣ်သုးမုၢ်ဒိၣ် ကခ့ၣ်တၢ်ဒီသဒၢသုးမုၢ်ဒိၣ်အသုးက့ 9 နီၤ အသုးရ့ၣ် 26 အပှၤသ့ၣ်တဖၣ် ထီၣ်သ့န့ၢ်ဝဲဒၣ်န့ၣ် သ့ၣ်ညါဘၣ်လၢဂ့ၢ်ခီၣ်ထံးတၢ်ကစီၣ်အိၣ်န့ၣ်လီၤနီၤ. တဲဝဲဒၣ်ထီၣ်သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤန့ၣ် မ့ၢ်ဝဲဒၣ်လၢအစုဒုၣ်စုတီၤဖီလာ် ရှမ်းနီၤ ရှမ်းနီ အသုးမုၢ်ဒိၣ်နီၤ SNA လၢအဝဲဒၣ်ကခ့ၣ်ကီၢ်စဲၣ်တပၤန့ၣ် ဒုၣ်ဒါသုးမီၤစိရိၤပှၤမၤသကိးတၢ်ဒီးစုဒုၣ်စုတီၤဖီလာ်အိၣ်ဝဲလၢ SNA ရှမ်းနီနီၤ. မ့မ့ၢ်လၢယိၤဒိၣ်ကီၢ်စဲၣ်လၢထံထၣ်တကပၤန့ၣ် အိၣ်ဝဲဒၣ် PNO နီၤ ပလီၢ် ပြည်သူ့စစ် နီၤ. ပဝဲဒၣ်ကညီကီၢ်စဲၣ်ဒီးအိၣ်ဝဲဒၣ် BGF န့ၣ်နီၤ. BGF ဒီးအဝဲဒၣ် KNLA PC နီၤ. အိၣ်ဒံးဒီးလၢအဝဲဒၣ် DKBA ဒံးမ့ၢ်နီၤ. ဘၣ်တဲလၢသ့ၣ်န့ၣ် မၤသကိးတၢ်ဒီးဒုၣ်ဒါသုးမီၤစိရိၤလီၤမ့ၢ်နီၤ. ကန့ၣ်အဃိလၢ ရှမ်းနီ အဝဲဒၣ်ကရံၣ်နံၤ ကခ့ၣ်ကီၢ်စဲၣ်န့ၣ် အိၣ်ဝဲလၢ ရှမ်းနီနီၤ SNA န့ၣ် အသုးမုၢ်ဒိၣ်ဒီးအဝဲဒၣ် အမ့ၢ်ဝဲဒၣ်အသုးပာ်ဖှိၣ်နီၤ. ဒုၣ်ဒါသုးမီၤစိရိၤ ခမရ 116 အသုးပာ်ဖှိၣ်အသုးကလၢၤတၢ်လီၢ်တတီၤန့ၣ်ဒီး မ့ၢ်ဝဲဒၣ် KIA နီၤ ကခ့ၣ်သုးမုၢ်ဒိၣ်သုးက့ 9 အဝဲဒၣ်သုးရ့ၣ် 26 အဘၢၣ်စၢၤန့ၣ် တၢ်ဒုးကဲထီၣ်ဝဲဒၣ်လၢမုၢ်ဟါမုၢ်ဟါလီၤလံနီၤ. လၢမုၢ်ဟါမုၢ်ဟါလီၤ တၢ်ဒုးကဲထီၣ်ဆူၣ်ဆူၣ်ကလဲာ်အီၤဒီး ဖဲတဂီၤညါအံၤန့ၣ် အဝဲဒၣ် KIA ထီၣ်သ့န့ၢ်ဝဲဒၣ် အသုးကလၢၤဘျီသ့န့ၢ်ဝဲဒၣ်တၢ်စုကဝဲၤအါအါဂီၢ်န့ၣ်လီၤနီၤ. အဝဲဒၣ်တၢ်သံတၢ်စိဒီးန့ၣ် တပာ်ဖျါဒံးဘၣ် တဲဝဲလၢပှၤသ့န့ၢ်တၢ်စုကဝဲၤအါအါဂီၢ်န့ၣ်လီၤနီၤ. KIA န့ၣ် ထီၣ်သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤန့ၣ် န့ၢ်ဝဲတၢ်စုကဝဲၤအါအါဂီၢ်တၢ်လီၢ်ကိးတီၤလီၤနီၤ. ဖဲမဟါထီၣ်သ့န့ၢ်ဝဲဒၣ်သုးကလၢၤတၢ်လီၢ်သၢတီၤမ့ၢ်နီၤ ဒုၣ်ဒါသုးမီၤစိရိၤသုးကလၢၤတတီၤဒီး ဒီးတိၤစခါက့ၤဒီးဝဲဒၣ် SNA မ့ၢ်နီၤ ရှမ်းနီအသုးကလၢၤတၢ်လီၢ်သၢတီၤန့ၣ် တဲဝဲဒၣ်ကျိချံပှၤသၣ်ဒီးအဝဲဒၣ်ကျိသ့ၣ်န့ၣ် ပှၤတီဝဲလၢကါန့ၣ် သၢခိၣ်န့ၣ် တီလၢကါသၢခိၣ်ပှဲၤပှဲၤန့ၣ် နဆိကမိၣ်ကွၢ် ကါသၢခိၣ်န့ၣ်မ့ၢ်လၢ ဆီၣ်ဘံကါတမ့ၢ်နီၤ ကမၤလၢဝဲဒၣ် ပံအကါမး ပံအကါသၢခိၣ်န့ၣ် တစှၤဝဲ နကါတခိၣ်န့ၣ် နတီကျိန့ၣ် န့ၢ်အခိၣ်လၢကယၤယၤန့ၣ် မ့ၢ်မတဲန့ၣ် လၢကျိချံပှၤသၣ်ဒံးမ့ၢ်နီၤ အန့ၣ်တၢ်ကစီၣ်ပာ်ဖျါဝဲလၢခံ ယထံၣ်ဘၣ်တခီနီၤ ယတဲပၠးဘၣ်ဃုာ်နီၤ တၢ်လီၢ်တတီၤအံၤလီၤနီၤ ပှၤလၢ အဝဲဒၣ် အစ့ သဝီထံးမ့ၢ်နီၤ အဝဲဒၣ် စဲးစ့ဃီ စဲးစ့သဝီဂီၤထံး တၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ်လီၤ. ခဲန့ၣ် ဒုၣ်ဒါသုးမီၤစိရိၤအစခါသ့ၣ်တဖၣ်န့ၣ် ကခ့ၣ်သုးမုၢ်ဒိၣ်န့ၣ် ထီၣ်သ့န့ၢ်ဝဲတၢ်လီၢ်သၢဖျၢၣ်တခါတဖျၢၣ်လွံၢ်ဖျၢၣ်လံနီၤ. တဲဝဲဒၣ် ပှၤထီၣ်သ့န့ၢ်ဝဲဒၣ် ဒုၣ်ဒါသုးမီၤစိရိၤအသုးကလၢၤန့ၣ် မ့ၢ်ဝဲဒၣ်လၢ ကခ့ၣ်သုးမုၢ်ဒိၣ်လၢသုးရ့ၣ် 26 န့ၣ်မ့ၢ်နီၤ အဝဲဒၣ်စံးဝဲဒၣ်န့ၣ်လီၤ. ပှၤမုၢ်မီၢ်တၢ်တဂၤစံးဝဲဒၣ်န့ၣ်လီၤနီၤ. တဲဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤန့ၣ် ဖဲလါအီကူး အသီ 10 ဂီၤခီနီၤ ပှၤလဲၤထီၣ်သ့န့ၢ်ဝဲ လၢမုၢ်ဟါမုၢ်ဟါလီၤ လၢလါအီကူးအသီ 10 ဖဲမုၢ်ဟါမုၢ်ဟါလီၤ 3 နၣ်ရံၣ် မုၢ်ဃ့ၢ်လီၤ 3 နၣ်ရံၣ် ပှၤထီၣ်ခးလံမ့ၢ်နီၤ. ပှၤထီၣ်ခးဝဲဒၣ် ပှၤခးဝဲဒီတနၤ ဖဲဂီၤခီ 5 နၣ်ရံၣ်န့ၣ် ပှၤထီၣ်သ့န့ၢ်ဝဲန့ၣ်လီၤနီၤ. ကခ့ၣ်န့ၣ် အဝဲသ့ၣ်ဒွးတၢ်ဘၣ်လံခါန့ၣ် အထီၣ်သ့စခါန့ၣ် ထံၣ်တမၤလၢဂီၤခီလၢၤဘၣ်န့ၣ် နထီၣ်သ့စခါလၢဂီၤခီဘျီဒီး ယမုၢ်ဝါထီၣ်ဘျီဒီး ကဘီယူၤဟဲန့ၣ် ကဘီယူၤဟဲဘျီဒီး မၤသ့တၢ်န့ၣ် သ့တၢ်န့ၣ်တမံၤဘၣ်. အဝဲယၤလၢမုၢ်ဟါလီၤဘၣ်ထံၣ် မုၢ်ဝါထီၣ်လၢၤဘၣ် မုၢ်ဃ့ၢ်လီၤ 3 နၣ်ရံၣ် မုၢ်နဟါဒ်န့ၣ်နီၤ ထီၣ်စးထီၣ်ခးဝဲလၢမုၢ်ဟါလီၤ 3 နၣ်ရံၣ်န့ၣ် ဘျီဒီး ဒီတနၤန့ၣ် ခးဝဲဒၣ်လၢဂီၤခီ 5 နၣ်ရံၣ်န့ၣ် သ့ဝဲန့ၣ်ဘျီ န့ၢ်တၢ်စုကဝဲၤဘျီဒီး ဂုာ်ခံဒီးက့ၤလီၤနီၤ. တဲဝဲတၢ်လီၢ်န့ၣ် အဝဲဒၣ် နၢ်ကသၣ်ဒီးနီၤ ပၣ်ၡံနီၤ တၢ်လၢကခ့ၣ်တၢ်ကိးမ့ၢ်ယိၤတၢ်ကိးန့ၣ် ယဆိကမိၣ် လီၤဂာ်ယိၤတၢ်ကိးန့ၣ် စီၣ်ဃီန့ၣ် မ့ၢ်ကခ့ၣ်ဒ်သိးလိာ်သးနီၤ. နၢ်ကသၣ်ဒီးနီၤ မ့တမ့ၢ်န့ၣ် ပၣ်ၡံတၢ် မ့ၢ် နၢ်သၣ်ဒီးပၣ်ၡံနီၤ မ့တမ့ၢ်ဃီန့ၣ် ကိးဒီးလၢပၣ်ဆဲးတၢ် အတၢ်လီၢ်တၢ်ပၢၢ်ဆၢ တၢ်လီၢ်တတီၤန့ၣ် KIA သုးမုၢ်ဒိၣ် ထုးထီၣ်သ့န့ၢ်ဝဲဒၣ် ဒုၣ်ဒါသုးမီၤစိရိၤအသုးတခါန့ၣ် အဝဲဒၣ်ပာ်ဂၢၢ်ပာ်ကျၢၤဝဲတၢ်ကစီၣ်န့ၣ်လီၤ. တၢ်ကစီၣ် ဒုၣ်ဒါသုးမီၤစိရိၤအသုးတခါတဖျၢၣ်န့ၣ် လၢအပူၤတ့ၢ်ကွံာ် 2022 အဝဲဒၣ်နံၣ်လၢအဆၢကတီၢ်နာ်က့ ပှၤထီၣ်သ့န့ၢ်ဝဲတဘျီလံနီၤ. ဘၣ်ဆၣ်သနာ်က့ ဒုၣ်ဒါသုးမီၤစိရိၤန့ၣ် ဟဲထီၣ်ကဒါက့ၤဝဲဒီးအသုးဒီးအဝဲဒၣ် နတဲရှမ်းနီမ့ၢ်နီၤ, ရှမ်းနီန့ၣ် ယိၤဂီၤ, ယိၤဒိၣ်အဂီၤနီၤ, ယိၤဒိၣ်အဂီၤအဝဲဒၣ်အသုးသ့ၣ်တဖၣ်န့ၣ် ပာ်ဖှိၣ်ဒီး ဟဲက့ၤထီၣ်ဆ့ၣ်နီၤကဒီးဝဲတဘျီမ့ၢ်နီၤ. တၢ်န့ၣ်အဃိန့ၣ် ခဲအံၤပှၤလဲၤထီၣ်သ့ကဒီးဝဲတဘျီန့ၣ်လီၤ. ဒီးဖဲလါအီကူး 9 သီ ဂီၤခီ 8 နၣ်ရံၣ်အဆၢကတီၢ်န့ၣ် ဖဲဖးကၣ်န့ၣ်မ့ၢ်နီၤ, ဖးကၣ် ကီၢ်ဆၣ်ကိပူၤနီၤ ဖဲ ကချ့ၣ်သုးမုၢ်ဒိၣ်အဝဲဒၣ်အသုးရ့ၣ်ဃုတခါန့ၣ်, သုးရ့ၣ်ဃု အဝဲဒၣ်အသုးကလၢၤတၢ်လီၢ်န့ၣ် ဒုၣ်ဒါသုးမီၤစိရိၤန့ၣ် အကဘီယူၤဟဲတၢၤလီၤမ့ၣ်ပိၢ် အိၣ်ဒၣ်ခံဘျီနီၤ. ဟဲတၢၤလီၤဘၣ်ဆၣ်နာ်က့န့ၣ် တၢ်ဘၣ်ဒိဘၣ်ထံးတၢ်သံတၢ်ဘၣ်ဒိတအိၣ်နီတဂၤဘၣ်န့ၣ် အဝဲရှဲပၠးဘၣ်ဝဲန့ၣ်လီၤနီၤ. အပူၤကွံာ်ဒီးလၢလါအီကူး 7 သီန့ၣ် လၢဖဲဖးကၣ် စဲးစ့သဝီဂီၤထံး ဒုၣ်ဒါသုးမီၤစိရိၤအသုးကလၢၤတၢ်လီၢ်သၢတီၤန့ၣ် ပတဲန့ၣ်မ့ၢ်နီၤ, ရှမ်းနီအသုးကလၢၤဒီး ဒီးအဝဲဒၣ် နၢ်မီၤ ကသဲတီၤနီၤ, နၢ်မီၤအဝဲဒၣ်တၢ်န့ၣ် တၢ်ဒုးလၢပှၤလဲၤထီၣ်သ့ဝဲဒၣ် ဒုၣ်ဒါသုးမီၤစိရိၤအသုးကလၢၤန့ၣ် မံၤလၢကသဲကစၢၢ်နီၤ, ဒုၣ်ဒါသုးမီၤစိရိၤအသုးကလၢၤတဖျၢၣ်န့ၣ် ပှၤလဲၤထီၣ်သ့န့ၢ်ဝဲဒၣ်နီၤ, ပှၤဒွဲၣ်အူဝဲကျဲဃံလံန့ၣ်နီၤ, KIA သုးရ့ၣ်ဃုလီၢ်ကဝီၤ အမ့ၢ်ဝဲလၢ သုးရ့ၣ်ဃု အသုးရ့ၣ်ဃုလီၢ်ကဝီၤမ့ၢ်နီၤ, တၢ်လီၢ်သ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤန့ၣ် ခးတပျုၢ်တပျီၤဝဲကျိဖးဒိၣ်အိၣ်ဝဲအဂီၢ်န့ၣ် အလီၢ်ကဝီၤဖိတဲပၠးဘၣ်အသိးသ့ၣ်ညါဘၣ်န့ၣ်လီၤ. လၢပှၤထီၣ်သ့န့ၢ်ကသဲတီၤတၢ်ဒုးန့ၣ် ကသဲတီၤဒီး SNA အဝဲဒၣ်ရှမ်းနီအသုးကလၢၤတၢ်လီၢ်သၢတီၤမ့ၢ် တၢ်တဘျီန့ၣ် တၢ်လီၢ်သၢတီၤန့ၣ် ပှၤသန့ၤဝဲဒၣ်ဒုၣ်ဒါသုးမီၤစိရိၤ အတၢ်စုကဝဲၤန့ၣ် တီဝဲလၢကါန့ၣ်သၢခိၣ်နီၤ, တၢ်ကစီၣ်ပာ်ဖျါလၢခံ တၢ်ကစီၣ်ပာ်ဖျါအိၣ်တဘိနီၤ, ယထံၣ်ဘၣ်တၢ်နီၤ တၢ်ကစီၣ်ယတဲခံဘျီလံဘျီ လၢခံတတဲလၢၤဘၣ်နီၤ နကတဲပၠးဘၣ်က့ၤနီၤ, အတၢ်တတီၤန့ၣ် န့ၢ်ဝဲတၢ်စုကဝဲၤဖးအါညါနီၤ ဒ်သိးတဲဖျါဝဲန့ၣ် ဖးအါညါန့ၣ်ဒီး လၢခံန့ၣ်ကပာ်ဖျါဝဲဆံးအါညါမ့ၢ်နီၤ, လၢပူၤတ့ၢ်န့ၣ် ကါသၢဘ့ၣ်ဒီးတမ့ၢ်တၢ်ဆံးအါန့ၣ်နီၤ. ဆိုရင်တော့ လွတ်မြောက်ရေးတပ် တဘျီကတဲပၠးဒီးလၢကရံၣ်နံၤကီၢ်စဲၣ်နီၤ, ကရံၣ်နံၤကီၢ်စဲၣ်နီၤ ဖဲဒံၣ်မိစိၤ သဲတီၤနီၤ, သဲတီၤန့ၣ် မဲာ်ကစၢၢ်လူၢ်မး, ဒုၣ်ဒါသုးမီၤစိရိၤ အတၢ်ဒုးန့ၣ် ဒုၣ်ဒါသုးမီၤစိရိၤတၢ်သံဝဲဒၣ်အါဂီၢ်စ့ၢ်ကီးဒီး ပန့ၢ်ဝဲတၢ်စုကဝဲၤကျိအကျီၢ် 10 နီၤ. ဖဲကရံၣ်နံၤကီၢ်စဲၣ် ဒံၣ်မိစိၤကီၢ်ဆၣ်ကိပူၤ ဖဲသဲတီၤ လီၢ်ကဝီၤသ့ၣ်တဖၣ်န့ၣ် တၢ်ဒုးကဲထီၣ်ဝဲဒၣ်ဒုၣ်ဒါသုးမီၤစိရိၤ ဒုၣ်ဒါသုးမီၤစိရိၤတၢ်သံဝဲအါဂီၢ်နီၤ ပှၤသ့န့ၢ်ဝဲဒၣ်တၢ်စုကဝဲၤအိၣ်ဒၣ်အကျီၢ် 10 နီၤ. မ့ၢ်လၢဒံၣ်မိစိၤ PDF အဝဲဒၣ် KNDF PDF သ့ၣ် သုးပာ်ဖှိၣ်သ့ၣ်တဖၣ်နီၤ, တၢ်ကစီၣ်သန့ဝဲၤကျိၤ ပှၤဘၣ်မူဘၣ်ဒါတဂၤစံးဘၣ်ဝဲ မဲခီၣ်တၢ်ကစီၣ်သန့န့ၣ်လီၤနီၤ. ဖဲအပူၤကွံာ်လါအီကူး 2 သီန့ၣ် တၢ်ဒုးစးထီၣ်ကဲထီၣ်ဝဲဒၣ်ဒီး ဒုၣ်ဒါသုးမီၤစိရိၤန့ၣ် ဟဲထီၣ်ဝဲဒၣ်နီၤ မ့ၢ်ဝဲလၢ တပ်မ 55 တပ်မ 77 တပ်မ 99 နီၤ, အသုးတပ်မသၢမးန့ၣ် ဟဲထီၣ်ဝဲဒၣ် အဂံၢ်ဘါအိၣ်ဝဲဒၣ် 300 အသုးကျိၤန့ၣ်နီၤ ဟဲထီၣ်ခွဲဝဲဒၣ်အသုးကျိၤသၢဘိဒီး ဟဲနုာ်လီၤဝဲဒၣ်အဃိန့ၣ် တၢ်ဒုးကဲထီၣ်ဝဲဒၣ် ကမျၢၢ်တၢ်ဒီသဒၢပာ်ဖှိၣ်သ့ၣ်တဖၣ်န့ၣ် အိၣ်ဝဲဒၣ်န့ၣ်လီၤနီၤ. ဒီးဖဲလါအီကူး 9 သီနီၤ, တၢ်ဒုးကဲထီၣ်ဝဲဒၣ်ဒီတနံၤကျၢၤနီၤ, တၢ်ဒုးကဲထီၣ်ဆူၣ်ဆူၣ်ကလဲာ်ဒီးနီၤ, ဒုၣ်ဒါသုးမီၤစိရိၤတၢ်သံတၢ်ဘၣ်ဒိဘၣ်ထံးအိၣ်ဝဲအါဂီၢ်န့ၣ် ဒီးပှၤသန့ၤဘၣ်စုတၢ်စုကဝဲၤကျိအကျီၢ် 10 နီၤ, သ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤအပှၤသုးဖိသ့ၣ်အသုးသ့ၣ်တဖၣ်န့ၣ် အါမးလီၤနီၤ, အနီၣ်ဂံၢ်နီၣ်ဒွးန့ၣ် အိၣ်ဝဲဒၣ် 300 ဃၣ်ဃၣ်နီၤ, ဒီးဟဲထီၣ်နုာ်လီၤဖဲဖရူစိၤနီၤ, ဟဲနုာ်လီၤဖဲဖရူစိၤ ဟဲနုာ်လီၤဒံၣ်မိစိၤ ဒီးန့ၣ်က့ၤထီၣ်ဝဲဒၣ်လၢဒံၣ်မိစိၤဒီး ဟဲလၢဖရူစိၤက့ၤထီၣ်ဒံၣ်မိစိၤ ယန့ၣ်ဃိန့ၣ် ဖဲကျဲမုၢ်ဖးဒိၣ်မးနီၤ, ပံၤဒီးဆူကျဲမုၢ်ဖးဒိၣ်အကျိၤန့ၣ် ဒုၣ်ဒါသုးမီၤစိရိၤအသုးကျိၤအံၤန့ၣ် က့ၤထီၣ်ဖဲန့ၣ်အဆၢကတီၢ်န့ၣ်နီၤ အဝဲဒၣ် ပဘၣ်တိသဂၢၢ်လိာ်သးဒီး ဘၣ်တိသဂၢၢ်လိာ်သးဒီးတၢ်ဒုးကဲထီၣ်န့ၣ်နီၤ, ဒုၣ်ဒါသုးမီၤစိရိၤန့ၣ် တုၤလၢမုၢ်ဟါလီၤဆၢကတီၢ်န့ၣ် အဝဲဒၣ် က့ၤဆှၢထီၣ်ကဒါဒီးပှၤဘၣ်ဒိဘၣ်ထံးအိၣ်တဖၣ်န့ၣ် အဝဲဒၣ်သ့ၣ်ညါဘၣ်န့ၣ်လီၤနီၤ. ဆၢကတီၢ်ခဲခါအံၤ ဖဲသုးတၢ်မဲာ်ညါလီၢ်ကဝီၤဖဲန့ၣ် ဟီၣ်ကဝီၤတဖၣ်န့ၣ်ဒီး phone line internet line န့ၣ် တအိၣ်ဝဲနီတမံၤလၢၤဘၣ်နီၤ. တၢ်ဒုးကဲထီၣ်ဆူၣ်အဃိန့ၣ် phone line internet line ဝဲဒၣ်ဒုၣ်ဒါသုးမီၤစိရိၤအဖၠးတဲာ်ဝဲဝဲနီၤ. တၢ်န့ၣ်အဃိန့ၣ် တၢ်ကစီၣ်လၢလီၤတံၢ်လီၤဆဲးလၢ ဒုၣ်ဒါသုးမီၤစိရိၤအတၢ်သံတၢ်ဆါစရီဃီန့ၣ် ပှၤတသ့ၣ်ညါဝဲဒံးဘၣ်နီၤ. တၢ်ဒုးအကတီၢ်ကိးန့ၣ် ဒုၣ်ဒါသုးမီၤစိရိၤတကပၤန့ၣ် ဟဲခးလီၤဝဲဒၣ်ဒီး အဝဲဒၣ်ကဘီယူၤန့ၣ် လၢတၢ်ဒုးတကဲထီၣ်အလီၢ်နီၤ သဝီသ့ၣ်တဖၣ်အပူၤန့ၣ် ဒုၣ်ဒါသုးမီၤစိရိၤန့ၣ် ဟဲခးလီၤတၢ်ကဘီယူၤန့ၣ်လီၤနီၤ. ဟဲခးလီၤဝဲဒၣ်ကဘီယူၤန့ၣ် စီၤစုၤဝဲဒၣ်တၢ်ဒုးကဲထီၣ်ဝဲဒၣ် ယံၤအဃိဒီး သဝီသ့ၣ်တဖၣ်န့ၣ် ပူၤကိးပူၤနာ်က့န့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် အတအိၣ်လၢၤဘၣ်နီၤ. ပှၤသ့ၣ်တဖၣ်န့ၣ် အဝဲစံၣ်ထီၣ်ဝဲလၢ အဝဲဒၣ် တၢ်ပူၤဖျဲးသးသမူအလီၢ်လံမ့ၢ်နီၤ, ကဲဝဲလၢအဝဲဒၣ်ဒုက္ခသည်လၢ စစ်ဘေးရှောင် တၢ်လီၢ်လံအဃိန့ၣ် တၢ်ဘၣ်ဒိဘၣ်ထံးတအိၣ်ဝဲဘၣ်န့ၣ်နီၤ, ဒံၣ်မီစိၤ PDF တဂၤ ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. ဆၢကတီၢ်ခဲအံၤန့ၣ် ဖဲသဲတီၤမး မဲာ်ကဆၢလူတၢ်လီၢ် ဂီၤခိၣ်ဂီၤထံးသ့ၣ်တဖၣ်န့ၣ်နီၤ, ဒုၣ်ဒါသုးမီၤစိရိၤန့ၣ် အိၣ်ဆီလီၤအသးဖဲန့ၣ်နီၤ, ဟဲပာ်လီၤဘၣ်အသုးအဂံၢ်ဘါအါဂီၢ်နီၤ, ဟဲထီၣ်မၤတၢ်ထီၣ်ဒုးအိၣ်ဝဲဒၣ်န့ၣ် ဒီးဒုးကဲထီၣ်ဝဲဒၣ်ဆူၣ်ဆူၣ်ကလဲာ်န့ၣ် သ့ၣ်ညါဘၣ်န့ၣ်လီၤနီၤ. ကန့ၣ်အသိးဒီး ဒုၣ်ဒါသုးမီၤစိရိၤအသုးတၢ်ဖ့ၣ်ဆၢန့ၣ် အိၣ်အဃိန့ၣ်ဒီး ဖဲဖံဒီးသူကျဲမုၢ်ဖးဒိၣ် ဒံၣ်မီစိၤဒီးဖရူစိၤ ကျဲကျိၤသ့ၣ်တဖၣ်န့ၣ်နီၤ, ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် မ့ၢ်လဲၤမ့ၢ်က့ၤဒီးနီၤ ဘၣ်အိၣ်ဒီးတၢ်ပလီၢ်ပဒီနီၤ, ဘၣ်ကနၣ်ဝဲဒၣ်သုးတၢ်ကစီၣ်မးနီၤ, ဘၣ်ဒိနူဒိနၢ်ဒီး အဝဲဒၣ်လဲၤက့ၤတက့ၢ်ဒီး ဘၣ်အိၣ်လၢတၢ်အိၣ်သ့မးနီၤ. ကန့ၣ်အဃိန့ၣ် PDF ဖိ ကမျၢၢ်သုးပာ်ဖှိၣ်ဖဲန့ၣ်တဖၣ်န့ၣ် ထုးထီၣ်ရၤလီၤဝဲတၢ်ကစီၣ်ဒီး အဝဲဒၣ်ဃ့ကညးဘၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်လီၤ. အဝဲမ့ၢ်တၢ်ကစီၣ်တဘိဒီးလၢကရ့ၣ်နံၤကီၢ်စဲၣ်နီၤ, မူကီၢ်တဘိလၢအဝဲဒၣ် ကချ့ၣ်ကီၢ်စဲၣ်တၢ်ဒုးအခါဒီး ကရ့ၣ်နံၤကီၢ်စဲၣ်တၢ်ဒုးနီၤ. ယဲယလူၤကွၢ်ထဲတၢ်ဒုးကစီၣ်လဲၣ်လဲၣ်နီၤ, ယတမ့ၢ်ထံၣ်ဘၣ်တၢ်ကစီၣ်ဒီး တဲပၠးမိၢ်သရၣ်သမါန့ၣ်လီၤနီၤ. မ့ၢ်တၢ်ကစီၣ်လၢ တၢ်ပဲာ်ထံနီၤဖးသ့ၣ်တဖၣ် ယပဲာ်ထံနီၤဖးတမုာ်ဘၣ်နီၤ, မ့ၢ်ပဲာ်ထံနီၤဖးဒီး ကကဲလၢ တဲဒၣ်တဘၣ်ဝဲဒၣ်ကမၣ်မးနီၤ, ဘၣ်ဒိဆါလိာ်သးလၢလၢဘၣ်န့ၣ် ယတပဲာ်ထံနီၤဖးဘၣ်, ယကွၢ်တၢ်ကစီၣ်မ့ၢ်တဲယဲန့ၣ် ယတဲပၠးဘၣ်ယဲန့ၣ်လီၤနီၤ. ယကွၢ်လၢ တၢ်ကစီၣ်ဒီးဖီၣ်လီၤလၢပယီၤကျိာ်ဒီး ယကွၢ်ဒီးယကျိာ်ထံတဲပၠးဝဲမိၢ်သရၣ်သမါန့ၣ် အဝဲ တၢ်ဒုးကစီၣ်န့ၣ် ဖဲကချ့ၣ်ကီၢ်စဲၣ်ဖဲဒၣ်န့ၣ်ညါလီၤ, တၢ်ဟဲအံၤဖဲအပူၤကွံာ် လါအီကူး 9 သီယနီၤ, တၢ်ဒုးကဲထီၣ်ဖဲတၢ်လီၢ်တတီၤန့ၣ် တမ့ၢ်အဝဲဒၣ်တၢ်ကစီၣ်အသီလဲၤလဲၤလီၤနီၤ. တၢ်ကစီၣ်ခဲလၢာ်န့ၣ် အိၣ်ဝဲပှဲၤအံၤလီၤနီၤ, စံးဘျုးဘၣ်မိၢ်သရၣ်သမါလၢကွၢ်ယကစီၣ်အံၤမး အိၣ်ဆူၣ်လၢကီၢ်မၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.